အီၣ်တကိး ပကအီၣ်သၢကိး. လၢအမ့ၢ်ဝဲ comment ကါဒီး လွံၢ်ထံဒီး ဒီး ကဲတကျဲ ဝ့ၢ်လၢနဂၤအီၣ်ဝဲတသ့ယဘၣ်, အီၣ်တသ့နီတဂၤ, တၢ်ပာ်တီသးကဲကဲ, အီၣ်ပျးဒံးဧါဒီး, လၢတကျဲကအီၣ်ပျးနၤ, ယကွၢ်ကွၢ်, ယကအီၣ်ပျးဒၣ်, အအံၤလံ, ကဲ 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 ကဲ. ပှၤလၢကွၢ်လဲၤတဖၣ် ပှၤသးမ့ၢ်အိၣ်ဟဲနၤဧၢ, ဟဲဝဲဒ်, တၢ်ဆိၣ်ဂ့ၤဆိၣ်ဝါလီၤ, တၢ်ဆိၣ်ဂ့ၤဆိၣ်ဝါလီၤ, အီၣ်သကိး အီၣ်သကိး, ဒီးဖိမုၣ်တၢ်အံၤ ပှၤအီၣ်ယၤလၢအံၤ, အီၣ်ယဲန့ၣ်, အီၣ်ဘၣ်သ့, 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 နတဘိယဲလဲၣ်, တၢ်ခါအံၤ တၢ်တခါအံၤမတၤဒုလီၤ, ဟီၣ်ဒီဧါ, ဟီၣ်ဒီဧါ, မတၤဒုခါလဲၣ်, ဒီးသ့ၣ်ညါ ဝံၤဧါ, ဝံၤဧါ, ဒီးပှၤပ့ၤနုာ်ဃုာ်ဝဲတၢ်ခါအံၤ, ပ့ၤနုာ်ဃုာ်တၢ်ခါန့ၣ်ကဲ, နုာ်လၢကဲန့ၣ်, တၢ်ခါန့ၣ်ပဲပ့ၤဘၣ်အီၤ, တၢ်လၢပဲပ့ၤဘၣ်အီၤ နအီၣ်နမ့ၢ်ဘၣ်အိၣ်မး, အဝဲ, နဘၣ်စူၢ်လီၤအီၣ်လၢထံချီကျါန့ၣ်, နတဘၣ်မၤဘဲဘဲဘၣ်, နတဲနကက့ၤန့ၣ် နကက့ၤဖဲလဲၣ်ခါလဲၣ်, တခါအ့ၣ်ဘီဖိဧါ, အ့ၣ်ဘီဖိဧါ, တခါအ့ၣ်ဘီဖိကွၢ်တဲမ့ၢ်, ဆီညါနပှၤကူအီၣ်ဃိနၢဃိခုၣ်လံလူဒီးပူၤ ကဲလီၤသွဲၣ်လၢကၠီဒီး, ကဟဲလီၤထံကစၢၢ်ဟံၣ်ပူၤခုၣ်လံလူနကသါတပၢၢ်လၢၤလီၤ. ဘီနမၤယဲလီၤန့ၣ်, ဟံၣ်တအူအီၣ်ယဲဘၣ်နၤ, အူအီၣ်ဝဲ, ဟံၣ်တအူအီၣ်ဝဲလၢန့ၣ်, ပတီၢ်ထီကဲဝဲ, ဒီးခုၣ်လံလူ, ခုၣ်လံလူန့ၣ်နၤ, အူအီၣ်ဝဲတပၢၢ်န့ၣ်, တပၢၢ်လၢဆီညၣ်အခါ, ကူကီၢ်ကီၢ်ကၠီ ကဲလီၤသွဲၣ်လၢကၠီ, လီၢ်ခံခးက့ၤဘူၣ်ဒီးလဲၣ်, ခးဒံးလီၢ်ခံခးလၢၤဘၣ်, အူအီၣ်ချၢတဘျီဘျီဒံး ခးဒံး, ဝဲန့ၣ် ကဃ့မးနီၤ မ့ၢ်, ဒဲက့န့ၣ်ခး, ခးတၢ်ဆူတခးခံကလီၢ်ယဲၢ်ကလး, အကလီၢ်ခံဆံ, အကလီၢ်ခံဆံခဲမီၤနခးဒံးဧါ, အခဲပှၤတပ့ၤန့ၢ်, ပှၤတပ့ၤန့ၢ်အဒ့လၢၤဘျီ ယတခးဘၣ်လၢၤ, ဒီလိၣ်လၢ ဒီလိၣ်ဒၣ်ဂ့ၤဒ်န့ၣ် ဒီးမံချံလၢၤဘၣ်နီၤ မ့ၢ်မၤဒံး, မှံသၣ်ခါဘၣ်မဲာ်လီၤ ဘိမုၢ်နပာ်လီၤမှံသၣ်ခါ, နခးက့ဒီးနဖးလံာ်စီဆှံန့ၣ် အါဖဲလဲၣ်ခါလဲၣ်, ဖးလံာ်စီဆှံခါအိၣ်တ့ၢ်လၢခံကၢကလၢာ်, မ့ၢ် ဖးလံာ်စီဆှံခါတဖးနီတဘျီ ဖးလၢက့ၤလဲၤလဲၤ, ပှၤကဘီယူၤကျီကပၢၤထီၣ်လံနီၤ, မုၢ်သၣ်မ့ၢ်ဟဲန့ၣ် ကဘီယူၤကျီကပၢၤထီၣ်, ဒီးမ့ၢ်ဘၣ်, ယဒိမုၢ်ဘှၢ် ယဒိဖိတဲအီၣ်, အီၣ် ဖးလံာ်စီဆှံတနံၣ်တဝီဝးယၤ, တနံၣ်တဝီနဖးလံာ်စီဆှံဝးယၤ, နီတဘျီဧါ, ဝးဘၣ်, ကလီၤဝဲနီတဘျီဧါ, ပှၤဘုထံ, ဒီးဖိမုၣ်မၤန့ၢ်ဝဲဝံၤ, အိၣ်တကိးအီၤ, ဝံၤတံၢ်နၤဒိၣ်, ဒီးယွၤဒိးဖိတၢ်ဆိၣ်ဂ့ၤ, တၢ်ခါမ့ၢ်အိၣ်ယိၤကီၢ်နီၣ်ဘၣ်နီတဘျီဝဲလဲၣ်ဒၣ်အံၤ, အိၣ်ယိၤကီၢ်ကိၣ်တယိၤတကွၢ်ထံဘၣ်ဘၣ်ပှ့ၤအီၤတန့ၢ်, တဲဒၣ်န့ၣ် မွဲမွဲမွဲ ကိၣ်တယိာ်တခွးန့ၣ် ပှၢ်တဃဲၤအီၤနီၤ. တထံၣ်ဘၣ်န့ၣ် ပှ့ၤအီၤန့ၢ်တဘျီဘျီန့ၣ် ပှၢ်တဃဲၤ. ပှ့ၤအီၤမ့ၢ်န့ၢ်တဘျီဒီး မၤသ့ၣ်ညါလၢကဲဒိၣ်လံနီၤ. ကဲဒိၣ်ဘၣ်. ကဲဒိၣ်ဘၣ်နီၤ. ကဲဒိၣ်န့ၢ်ဘၣ်. ယဲကလီကဖိယါန့ၣ်လီၤ. တၢ်န့ၣ်ပတီၢ်ဖုၣ်တဘၣ်မး ပလီပတီၢ်ဖုၣ်, တမ့ၢ်ဒ့ဝဲဒၣ်အလီဖိ, တၢ်လၢပှၤမ့ၢ်လီၤမ့ၢ်လီၤလၢဂီၤခီန့ၣ် တသံဘၣ်ဝဲ, မ့ၢ်လီၤလၢမုၢ်ဟါန့ၣ်သံ, မုၢ်လီၤနုာ်လီၤ မုၢ်ဃ့ၢ်လီၤဘၣ်. ပှၤန့ၣ်ဃးဃ့ ခီညါ, ခီညါကၢ်, မုၢ်သၣ်, ခီညါကၢ်ဒီးမုၢ်သၣ်ဖးဒိၣ်ဝဲ, ဒီးသုတမၤန့ၢ်ဖုပှၢ်ကံ, ခီနီဘ့ၣ်လီၤ, ကိၣ်ဒီးလိၣ်တၢ်ထံၣ်လီၤ. သုတပာ်မၤအီၤ, သုဘၣ်မၤဒီးမၤ, သုအီၣ်ဒၣ်, မၤဝဲဒၣ်, ပပၢ်လၢမူခိၣ်ဒီတဒၢပှၤန့ၣ်ဝဲလၢာ်လံ, ထံဆးထံဆး, မ့ၢ်အီၣ်ဒၣ်ပှၤတၢ်, သူဝဲစၢၤမ့ၢ်ထံၣ်ဘၣ်ဝံၤလီၤ, န့ၣ်မၤမနုၤလီၤ, သူဝဲစၢၤမ့ၢ်ထံၣ်ဝဲ ယထုးလီၤမၤကၠီ, မဲာ်ကၤယအိးလီၤကၠီ, လဲၤတုၤလၢဝဲထံၣ်လီၤမၢကၤလီၤဝဲ မၢကၤတကးဘၢတကၠိဖိ တကွၢ်ဃုာ်တကွၢ်တမဲာ်လၢယထုးလီၤဒီးလံလဲၣ်, နမၤန့ၢ်လဲၣ် နမၤတံၤကျဲ, ပျါလၢမနုၤန့ၣ် ဘၣ်တိၤဝဲန့ၣ်, နတံၤကျဲခိၣ်နချုးဝဲလဲၣ်, မ့မ့ၢ်ဝဲဒၣ်လၢပတတူၢ်ဘၣ်နီတမံၤလၢယွၤအစိကမီၤန့ၣ် ပတတူၢ်ဘၣ်တၢ်နီတမံၤ, ယွၤမၤတၢ်ဒိၣ်လၢအဃံအလၤလၢအဝဲဒၣ်လီၤ, အဖိလံၤဂီၢ်န့ၣ်, ပှၤလၢတနာ်ဘၣ်ဒီးအပျံၤဝဲန့ၣ်, တၢ်တနၢ်ဟူဘၣ်ဝဲဒၣ်ယၤ, တမ့ၢ်တဲဆါပှၤညီဘၣ်မး, တမ့ၢ်အိၣ်ပှၤလၢလံာ်စီဆှံပူၤဘၣ်, ဒီးယွၤကလုၢ်ကထါအိၣ်ပှၤလၢပှဲၤခဲလၢာ်လံဒီး ခရံာ်ဘူးထီၣ်ကဟဲလီၤ, တၢ်မၤသးမျိုးမျိုး တၢ်သံတသီမျိုးမျိုး တၢ်ဆူးတၢ်ဆါမျိုးမျိုး, ကိၣ်ဘှီခီဘၣ်စံၣ်လံ အကိၣ်ပှဲၤနံၣ်လီၤန့ၣ်, ပယီၤမၢပီၣ်တၢ်အံၤလီၤ, ပယီၤန့ၣ် ပှၤမ့ၢ်တဲ, မ့ၢ်ဝံၤအပှဲၤဘျီ, ယၤန့ၣ်, ခီမ့ၢ်တခီဘၣ်ဝံၤလၢအပှဲၤဘျီလဲၣ်, တပူၤဒီး, မ့ၢ်တဟဲထီၣ်မဲာ်ရၤမုၣ်ဘၣ်မး ဝံၤဘၣ်ဒံး, ဘၣ်ဝံၤဒၣ်န့ၣ်တဲလဲၣ် ဘၣ်ဝံၤဒၣ်တုၤဒၣ်လဲာ်လၢ တနံၤန့ၣ် နီၢ်ဒိၣ်ခွါတဘ့ၣ်လဲၣ်ဒိၣ်, အဘျၢၣ်န့ၢ်ဝဲ, အနီၢ်ဒိၣ်ခွါဒီးကျီန့ၢ်ဝဲလၢဝၣ်က့ၤန့ၣ်ဧါ, ဘျၢၣ်န့ၢ်ဝဲတဂၤတဘ့ၣ်မး, မ့ၢ်န့ၣ်, မ့ၢ်န့ၣ်, ဝံၤဒီးန့ၣ်, တဒီအုၣ်ခါန့ၣ် စုမုၢ်ခိၣ်, ဝံၤဒီးမှံၤသၣ်ဒီဖျၢၣ်န့ၣ် ဟံးနီၤဝဲဒၣ်တဂၤခံဖျၢၣ်, ဝဲပတူၢ်ဘၣ်ညါန့ၣ်တဲနၤ, နဘၣ်မ့ၢ်လံတကံခါန့ၣ် တဒီအုၣ်ခါ တဒီအုၣ်ခါန့ၣ်ခါဒီး, ဝံၤဒီးပအ့ၣ်ထီၣ်အီၤဒီးမှံၤသၣ်ဒီဖျၢၣ်န့ၣ်, အဝဲသ့ၣ်ကစၢ်အီၣ်ဝံၣ်ဝံၣ်ဆၢဆၢညါလၢနကပၤန့ၣ်, အဃိန့ၣ်ပယီၤသးမံသ့နီတဘျီဘၣ်ယဲလံ. ဘၣ်ဃးလၢ အိၣ်ပှၢ်ပူၤ မ့ၢ်ပလဲၤသးပသ့ထံဂၤန့ၣ်တဲနၤ, သးတလၢာ်ညါန့ၣ်, တၢ်ကိၢ်လါဒ်ဧါ, ထံပူၤကျိန့ၣ် အဝဲသ့ၣ်တဝ့ၢ်တကလီၤတကလီၤမ့ၢ်န့ၣ်, သးတလၢာ်ညါန့ၣ် တဆိကမိၣ်သးတၢ်ညၣ်ဘၣ်ကအိၣ်ဧါ, ဒီးတ့ၢ်လၢအုၣ်ဒီဒူၣ်ဒီး, ဘၣ်ဆဲလၢညၣ်ပှဲၤကုတကုန့ၣ်န့ၣ်, တဆိကမိၣ်သးညၣ်ပှဲၤကုညါဒီး တဆိကမိၣ်သးလၢကဒိအီၣ်ဝဲတဘိယၤ တဒိအီၣ်နီတဘိဘၣ်. တ့ပှ့ၤသၣ်ဖးဖိသၢဖျၢၣ်လံဒီး, တဂၤတဂၤကလီၢ်ထံ, တဂၤကလီၢ် 10 လၢ အဝဲဘျီ, တဂၤ 15 ကလီၢ် နအီလံ, တၢ်သတူၢ်ဘျါက့ၤထီၣ်ကဒါပျဲလီၤ နဘၣ်ပျဲအတၢ်ရ့မး ပှၤဒိၣ်စဲးဘၣ်ဒီး, အီၣ်တကိးဒီး ပတဲတကိးဒီး လဲၤကရၢကရိနီၤ. နီၢ်ဒီတဂၤညါ နထံၣ်လၢခိၣ်လံၤတခါလီၤ, တထံၣ်နီတခါ, အတၢ်မၤဂ့ၤခါဒီးထဲထဲလဲၣ်, အလံၤတခါလီၤဒီး တလိၣ်ပိာ်ကဲ, ဝဲန့ၣ်နဒီပၠးဒ်အံၤ, တလိၣ်ပိာ်ကဲ, တလိၣ်ပိာ်ကဲဘၣ်.